နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တနၤညါအံၤန့ၣ် အဝဲ ယဟံးန့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိတခါ လၢဘၣ်တၢ်ကွဲးလီၤဝဲဒၣ်လၢ အဝဲ page တမ့ၢ် page ဘၣ် ဝံသးစူၤ လၢ website တခါ ကိးဝဲဒၣ်မံၤလၢ ဘီကီငါလဲ လၢအပူၤကွံာ်န့ၣ်ဒီး ယဟံးန့ၢ်အဝဲ အတၢ်ကစီၣ်န့ၣ် တဘျုးဘျီညါစ့ၢ်ကီး. ဘီကီငါလဲန့ၣ် အဝဲကွဲးလီၤတၢ်ကစီၣ်တထီဘၣ် အါဒၣ်တၢ်တက့ၢ်န့ၣ်ဒီး ကွဲးဝဲဒၣ်တၢ်ကစီၣ် လၢအဘၣ်ထွဲဘၣ်ဃးလီၤဝဲဒၣ်အသး တၢ်ဂ့ၢ်တၢ်ကျိၤလၢအကဲထီၣ်သးလၢကီၢ်ပယီၤသ့ၣ်တဖၣ်န့ၣ်လီၤ. တၢ်တဘျီညါအံၤ အဝဲကွဲးဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်အသး လၢသုးက့ဃုဟီၣ်ကဝီၤန့ၣ်လီၤ. တၢ်တခါအံၤန့ၣ် မ့ၢ်လၢကညီတၢ်ကစီၣ်န့ၣ် ကွဲးလီၤဝဲဒၣ်လံဧါဒ်ယတဲတဘၣ်ဘၣ်. ဘၣ်ဆၣ်နာ်က့ဒီး ယထံၣ်လၢအဝဲဒၣ်ကွဲးလီၤဝဲအဃိန့ၣ်ဒီး ယဟံးန့ၢ်ဒီးယဟဲ ဖးပၠးဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ဒ်သိးဒ်ယတဲန့ၣ်လီၤ. တၢ်လၢဘီကီငါလဲန့ၣ် အဝဲကွဲး တၢ်ကစီၣ်န့ၣ်တထီဘၣ်. အတၢ်ကစီၣ်ခိၣ်တီန့ၣ် အဝဲ ကွဲးဝဲဒၣ်ဒ်အံၤ, ทหารกะเหรี่ยงกองพันที่ 27 และหน่วยรบพิเศษเสือเผือก สังกัดกองพลที่ 6 กองทัพปลดปล่อยแห่งชาติกะเหรี่ยง KNLA โจมตีเป้าหมายของรัฐบาลทหารในเมืองกอกะเร็ก รัฐกะเหรี่ยง လၢကညီကျိာ်န့ၣ် အဝဲတဲဝဲဒၣ် အဝဲကညီသုး သုးရ့ၣ် 27 ဒီးဘီၣ်သိၣ်ဝါအသုးကရူၢ် ခံဖုအံၤန့ၣ် အိၣ်ဝဲဒၣ်လၢသုးက့ဃု အတၢ်ပၢ ကညီတၢ်ထူၣ်ဖျဲးသုးမုၢ်ဒိၣ် အတၢ်ပၢဖီလာ် အသုဝဲခံဖုအံၤန့ၣ် သုးရ့ၣ် 27 ဒီးဘီၣ်သိၣ်ဝါအသုးကရူၢ်အံၤန့ၣ် နုာ်လီၤခးဝဲဒၣ် ပယီၤသုးအတၢ်လီၢ်လၢကီးကရ့း လၢကညီကီၢ်ပူၤတကပၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 28 10 2023 အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်ကစီၣ်ဆူမဲာ်ညါန့ၣ် အဝဲကွဲးဝဲဒၣ်ဒ်အံၤ, တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးတမ့ၢ်တနံၤညါအံၤဘၣ် လၢမဟါတနံၤလံ. ကွဲးလီၤဝဲဒၣ် 27 10 2023 တၢ်ဆၢကတီၢ်ဖဲဂီၤခီ 4 နၣ်ရံၣ် ကညီသုး သုးရ့ၣ် 27 ဃုာ်ဒီး ဘီၣ်သိၣ်ဝါအသုးကရူၢ် အသုဝဲခံဖုန့ၣ် အိၣ်ဝဲဒၣ်လၢသုးက့ဃု ကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်ပၢဖီလာ် ဒီးမ့ၢ်စ့ၢ်ကီးဝဲဒၣ် ကညီဒီကလုာ်စၢဖှိၣ်ကရၢ အသုးမုၢ်သံၣ်ဘိသ့ၣ်တဖၣ် အသုဝဲခံဖုအံၤန့ၣ် ယိၤကွဲးဝဲဒၣ်လၢ เข้าไปบุกจู่โจมเป้าหมายของรัฐบาลเมียนมาในเมืองกอกะเร็ก တဲဝဲဒၣ်အသုဝဲခံဖုန့ၣ် နုာ်လီၤဝဲဒၣ်လၢကီးကရ့း ပှၤကညီဖဲန့ၣ်ကိးဝဲဒၣ်လၢဒူပျၢ်ယၤ အသုဝဲနုာ်လီၤဝဲဒၣ်တၢ်လီၢ်န့ၣ် တဘျုးတီၤညါ တၢ်ကစီၣ်ကွဲးဝဲဒၣ်လၢ ဒ်အံၤ တဲဝဲဒၣ်လၢအိၣ်ဝဲဒၣ် ศาลากลาง ပဒိၣ်အဘျီၣ် ဝံၤဘျီန့ၣ် ศาลประจำเมือง စံၣ်ညီၣ်ကွီၢ်အလီၢ် ဝံၤဘျီန့ၣ် เรือนจำ ก็ถูกยึด အဝံသးစူၤ အဝဲဒၣ်ဃိာ် ဃိာ်သနာ်က့ ဘၣ်တၢ်နုာ်လီၤဝဲဒၣ်စ့ၢ်ကီး ဝံၤဘျီန့ၣ် ပယီၤအပၢၤကီၢ်ရူၢ် ပာ်ဃုာ်ဝဲဒၣ်စ့ၢ်ကီး ဒီးတဲဝဲဒၣ်ပာ်ဃုာ်စ့ၢ်ကီးဝဲဒၣ်ဒီး สำนักงานหน่วยข่าวกรอง ก็ถูกเผาทำลาย ก็ถูกทำลาย တၢ်လၢ สำนักงานหน่วยข่าวกรอง န့ၣ် အခီပညီကဲဝဲဒၣ် ရူတခါလၢအဘၣ်ထွဲဘၣ်ဃးလိာ်သးဒီးတၢ်ကစီၣ် တၢ်ဘံၣ်တၢ်ဘၢသ့ၣ်တဖၣ်အလီၢ်အကျဲ ဒီးတၢ်လီၢ်ဝဲန့ၣ် ဘီကီငါလဲကွဲးဝဲဒၣ်လၢ ကညီအသုး သုးရ့ၣ် 27 ဒီးဘီၣ်သိၣ်ဝါအသုး နုာ်လီၤဒွဲၣ်ကွံာ်ဝဲဒၣ်န့ၣ်လီၤ. ဒီးတဲဝဲဒၣ်တၢ်နုာ်လီၤခး ဒီးတၢ်နုာ်လီၤဒွဲၣ်ဝဲဒၣ် ပယီၤသုးအတၢ်လီၢ် လၢကီးကရ့းအတၢ်ပၢတဘျီညါအံၤအပူၤန့ၣ် တဲဝဲဒၣ်လၢပယီၤအကဘီဒုးသုးန့ၣ် တဟဲပၢၢ်ထီၣ်ဒံးညီနုၢ်အသိးဘၣ်. အခီပညီဒံးညီနုၢ်အသိးန့ၣ်ဒီး ပယီၤသုးန့ၣ် ဒ်သိးဒီးယတဲလၢအပူၤကွံာ်န့ၣ် အသုဝဲသ့ၣ်တဖၣ်မ့ၢ်ဘၣ်ဒိဘၣ်ထံး တၢ်သံတၢ်ပှၢ်မ့ၢ်အိၣ်န့ၣ်ဒီး အဝဲကကိးဝဲဒၣ်ကဘီယူၤ ဒ်သိးဒီး ကဟဲတ့လီၤစၢၤအီၤကျိဖးဒိၣ် ကဟဲခးစၢၤအီၤ ဘၣ်ဆၣ်နာ်က့ ဘီကီငါလဲတဲဝဲဒၣ်တၢ်တဘျီညါအံၤ ကဘီဒုးသုးတပၢၢ်ထီၣ်နီတဘ့ၣ်ဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ พันโท ประโดด ซอ ယၤနၢၤ တဲဝဲဒၣ် သုးခိၣ်ယၤနၢၤ ဒ်အဝဲမ့ၢ်ဝဲဒၣ် သုးရ့ၣ် 27 သုးက့ဃုအခိၣ် ကညီတၢ်ထူၣ်ဖျဲးသုးမုၢ်ဒိၣ်အံၤ လၢအကတၢၢ်န့ၣ် အဝဲပာ်ဖျါဝဲဒၣ်လၢယိၤကျိာ်ဒ်အံၤ တဲဝဲ ระบุว่า การปฏิบัติการร่วมดังกล่าว เป็นการตอบโต้ต่อรัฐบาลทหาร ที่ปฏิเสธที่จะถอนตัวออกจากหมู่บ้านกะเหรี่ยงทางตอนใต้เมืองกอกเร သုးခိၣ်ယၤနၢၤပာ်ဖျါထီၣ်ဝဲဒၣ်တဲဝဲ တၢ်နုာ်လီၤခး ဒီးတၢ်နုာ်လီၤဒွဲၣ်အူဝဲဒၣ်ပယီၤသုးအတၢ်လီၢ် ပယီၤသုးရူ ပဒိၣ်အတၢ်မၤလီၢ်လၢကီးကရံးတဘျီညါအံၤန့ၣ် အဝဲအံၤန့ၣ် တဲဝဲဒၣ်ဟဲသးခီဖျိလၢပယီၤသုးသ့ၣ်တဖၣ်န့ၣ် တသုးကွံာ်အလီၢ်အကျဲလၢကီးကရံးဆၢလာ်ဘၣ်န့ၣ်လီၤ. အခီပညီန့ၣ် ယဆိကမိၣ်သးလၢညါအပူၤကွံာ်န့ၣ် ဘၣ်တဘၣ် တၢ်ကဟ့ၣ်ပလီၢ်ပယီၤသုး လၢအအိၣ်ဖဲန့ၣ်သ့ၣ်တဖၣ်လံလၢဟးထီၣ်ကွံာ် ဘၣ်ဆၣ်နာ်က့ဒီး တၢ်လၢပယီၤသုးန့ၣ်ဒ်လီၤတံၢ်လီၤ. နလဲၤဃ့ကညးအီၤ နလဲၤဒွဲၣ်ထီၣ်ဒီးပနဲနၢမူ ဒီးပနဲပကးဒီး အဝဲဒၣ်တၢ်အူတၢ်ပီဂ့ၤဂ့ၤ နမ့ၢ်ဟးထီၣ်တဟးထီၣ်ဘၣ်. အဃိသတးဒီးန့ၣ် သုးခိၣ်ယၤနၢၤတဲဝဲဒၣ်လၢခီဖျိလၢအသုဝဲသ့ၣ်တဖၣ် တဟးထီၣ်ကွံာ်လၢတၢ်လီၢ် လၢဘၣ်တၢ်ပာ်ပနီၣ်ဃာ်အလီၢ်ဘၣ်န့ၣ် အဃိသတးဒီး ပနုာ်လီၤ ဒီးပဟူးဂဲၤလၢအသုဝဲသ့ၣ်တဖၣ်အတၢ်လီၢ်တၢ်ကျဲန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီး အဝဲအံၤန့ၣ်ဒီးမ့ၢ်ဝဲဒၣ်သုးခိၣ်ယၤနၢၤ အဝဲအတၢ်လီၢ်တၢ်ကျဲ ဒီးအဝဲဒၣ်မ့ၢ်စ့ၢ်ကီးဝဲဒၣ်သုးရ့ၣ် 27 အခိၣ် ဒ်သိးဒီး ဘီကီငါလါတၢ်ကစီၣ်ကွဲးဃာ်ဝဲဒၣ်အသိးန့ၣ် အဃိသတးဒီးန့ၣ် အဝဲဟူးဂဲၤဝဲဒၣ် တြီဆၢ ဒီးလဲၤနုာ်လီၤနီၣ်ခးနီၣ်စံၣ်နီၣ်ဖျိးကွံာ်ဝဲ ပယီၤသုးသ့ၣ်တဖၣ်န့ၣ်လီၤ. မ့မ့ၢ်လၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တၢ်ဟးဂူာ်ဟးဂီၤထဲလဲၣ်ထဲလဲၣ်ခီန့ၣ်ဒီး အဝဲတၢ်ကစီၣ်တခါအံၤဒ်တပာ်ဖျါဝဲဒၣ်ဘၣ်. မ့ၢ်ထဲလဲၣ်ထဲလဲၣ်ပတဲတဘၣ်ဘၣ်. ဘၣ်ဆၣ်နာ်က့ဒီးတမံၤဂ့ၤတလါဂ့ၤ အဝဲအံၤန့ၣ်မ့ၢ်ဝဲဒၣ် သုးရ့ၣ် 27 ဒီးဘီၣ်သိၣ်ဝါအသုးကရူၢ်သ့ၣ်တဖၣ် အသုဝဲအတၢ်ဟူးတၢ်ဂဲၤဖဲကီးကရံးအဝ့ၢ် ဖဲမဟါတနံၤ 4 နၣ်ရံၣ်ဂီၤခီန့ၣ်လီၤ. အဝဲအံၤန့ၣ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါ ပသုးမုၢ်သံၣ်ဘိသ့ၣ်တဖၣ် လၢအသုဝဲဟူးဂဲၤမၤအမူအဒါန့ၣ်လီၤ. ဘၣ်မနုၤဃိသတးလဲၣ် တၢ်လၢပယီၤန့ၣ်ဒီးပယီၤလီၤ မၤတဘၣ်ဘၣ်. ဟဲအိၣ်လၢပတၢ်လီၢ်တၢ်ကျဲ ကိးတီၤဒဲးလီၤ. တမ့ၢ်လၢဟဲမုာ်ဟဲခုၣ်ဟဲဂ့ၤဟဲဝါနီတတီၤဘၣ်. ဟဲဒ်သိးဒီးကမၤဒဲၣ် ဟဲဒ်သိးဒီးကမၤဟးဂီၤ ဟဲဒ်သိးဒီးကမၤသံ နီတၢ်လီၤ. တမ့ၢ်လၢဟဲဂ့ၤဟဲဝါဘၣ်အဃိသတးဒီးန့ၣ် ဖဲပသုးမုၢ်သံၣ်ဘိ မ့ၢ်ဟူးထီၣ်ဒ်အံၤတဘျီလၢ်လၢ် ပဆီၣ်ထွဲအသုဝဲသ့ၣ်တဖၣ်လၢာ်သူၣ်လၢာ်သးလီၤ တဖုဂ့ၤတဖုဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KTLA မ့ၢ်ဂ့ၤ, အသုဝဲမ့ၢ်ဟူးဂဲၤလၢဒုၣ်ဒါဖီခိၣ်ကါအံၤန့ၣ် ပသးခုကိးဖုဒဲးလီၤ. ပဆၢထံၣ်ဘၣ်ဒ်အံၤ, ဘၣ်မနုၤအဃိသတးလဲၣ်န့ၣ် ပဒုၣ်ပဒါသ့ၣ်တဖၣ်န့ၣ် မ့ၢ်ပှၤအၢသီ လဲၤတုၤလဲၤတီၤလီၤ, အၢလဲၤတုၤလဲၤတီၤလီၤ. အတၢ်ဂ့ၤတၢ်ဝါန့ၣ် နဟးဃုတတိၤမးတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ဖုၣ်ကိာ်ဖိ လၢဘီကီငါလါလၢတနၤညါအံၤ လၢယဟံးန့ၢ် ဒီးယဟဲဖးပၠး ဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.